ကဲ, ဂီၤလၢအဂ့ၤ နံၤလၢအဂ့ၤနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် သရၣ်တမါကိးဒံးနီၢ်ဂၤဒဲးနီၤ, အဝဲဒၣ်နီၤ တနံၤညါဒုးဒီး ယအိၣ်ဒၣ်တၢ်ကစီၣ်တခါနီၤ ဘၣ်ဃးလၢအဝဲ တနံၤညါအံၤနီၤ, တနံၤညါအံၤဒီး အဝဲယလဲၤလီၤ ဟးလၢမဲၢ်တရံးနီၤ, အဝဲလဲၤလီၤတီန့ၢ်ဖါတံၢ် အဝဲကြၢးဘုၣ်နီၤ, တနံၤညါအံၤဒီး ယလဲၤလီၤဒီး အဝဲ ယနၢ်ဟူလၢအဝဲ ဖါတံၢ် အဝဲလၢ အိၣ်ဘူးဖဲသိမၢနံၤခိၣ် လၢမဲၢ်တရံးအီၤဒီးနီၤ, အဝဲဒီးယလဲၤလီၤဖဲမဲၢ်တရံးလီၤဒီး ပကွၢ်ကၠိအီၤလိၣ် ဘၣ်ဃးလၢချၢၣ်ဒ့စခါနီၤ, ပကွၢ်ကၠိအီၤဒီးလၢ ပှၤခးချၢၣ်ဒ့နီၤ, လီၤဒုးဒီးပယီၤဟဲ ကွံာ်ဒၣ်လၢကဘီဒီးနီၤ, ဟဲကွံာ်ဒၣ်ဝံၤဖဲမုၢ်ခီလီၤနီၤ, ဖဲလဲၤလီၤခါန့ၣ် ဘၣ်လၢ အဝဲ ပယီၤန့ၣ်နီၤ အပာ်ဒွဲၣ်ထီၣ်ဝံၤအဝဲအကရၢနီၤ, မ့ၢ်ဒၣ်မံၤသီတီခီၣ်ထံး အဝဲဒ်သိးပမၤဒ်သိးလၢပူလူတူၢ်ထံၣ်နီၤ, အဝဲပာ်ဒွဲၣ်ထီၣ်ဝံၤအတီ အကရၢမ့ၢ်နီၤ, ရၢကဲလီၤဒုး ဒီးပှၤစူးတံၢ်ဘၣ်ဒီး ကျိချံဘျီဒီး အဝဲ ဆဲးကျိးကဘီယူၤဘၣ်လီၤနီၤ, အဝဲဟဲမး, ဟဲလီၤန့ၣ် အဝဲတနံၤညါဟဲခးတၢ် တဝီခံဝီသၢဝီညါနီၤ, အဝဲဟဲခးတၢ်လၢ ချၢၣ်ဒ့နီၤ, အဝဲလၢပှၤတဝီပၢ်န့ၣ်နီၤ, နၢ်ဟူလီၤလၢ အဝဲ လၢတဝီပူၤချၢၣ်ဒ့တဝီပူၤဖျၢၣ်တဖျၢၣ်ယံၤန့ၣ် နၢ်ဟူ ပှၤညါဖဲထံနံၤခိၣ်ကျါန့ၣ်တဲမးနီၤ, အဝဲဖါတံၢ်ဖဲ အဝဲ အအိၣ်ဖဲထံနံၤခိၣ်ကျါနီၤ, အဝဲတဲပျးဝဲလီၤဒီး တၢ် အဝဲသ့ၣ်အိၣ်ဒီးကၠီၤစူၤန့ၣ် မဲၢ်တရံးဒီးချၢၣ်ဒ့န့ၣ်ဘၣ်ဒီး ကအိၣ်ဝဲဒၣ် 3 ကံလိနီၤ, အဝဲကအိၣ်ဝဲဒၣ် 3 ကံလိ, ကၠီၤစူၤဒီးယံာ်ယံာ်ဘၣ် မ့ၢ်ဘၣ်ကွၢ်ဒၣ်ဒီး မ့ၢ်ကွၢ်လၢကစၢ်ဒီး အဝဲ အဖျါဒီး ဖးဘူးညါယံၤနီၤ, ယမ့ၢ်ကွၢ်လၢ ယဒိလီၤဒီးသုးဘူးန့ၣ် ဝဲဖျါဖးယံၤညါနီၤ, နီၢ်ကီၢ်ဒီးအဝဲကၠီၤစူၤန့ၣ် 3 ကံလိမးလီၤမးနီၤ, တၢ်ဖဲ ပအိၣ်ဖဲအံၤ ဒီးပူလူတူၢ်န့ၣ် 1 ကံလိဘျဲၣ်ဘျဲၣ်န့ၣ်လီၤနီၤ, ပာ်လီၤဘၣ်နီၤ, အဝဲမ့မ့ၢ် သုးမုၢ်နံၤခိၣ်ဒီးပူလူတူၢ်ဒီးဘၣ်အိၣ်ဖဲ တတုၤ 1 ကံလိဘၣ်ဘၣ်ယါန့ၣ်နီၤ, အဝဲဖဲအံၤအိၣ်ဒီးဘၣ်တုၤလၢ 1 ကံလိ ဘျဲၣ်ဘျဲၣ်ကဲးမ့ၢ်လီၤ, မ့မ့ၢ်လၢမဲၢ်တရံးဒီး ချၢၣ်ဒ့ဒီးအဝဲကဘၣ်အိၣ် 3 ကံလိယါန့ၣ်နီၤ, အဝဲ ဘၣ်ဃးလၢချၢၣ်ဒ့ဒီးခါန့ၣ် ကိၢ်ကိၢ်လၢၤလၢၤလီၤနီၤ, ပှၤစူးတံၢ် ဒီးတနံၤညါဒီးတကးဒံးဘၣ်နီၤ, ကဘီယူၤဟဲခးလၢၤဘၣ်လီၤနီၤ, ပှၤဘၣ်ဟဲစံၣ်ဒီဒူၣ်ပှၤမံလၢ ထံဝါပာ်လၢန့ၣ်ပာ်ဟီဒီး လၢဘၣ်ဃးဒီးဘူးလၢချၢၣ်ဒ့တၢ်ဒီးနီၤ, အဝဲ ပှၤမံဝဲတဘူၣ်လၢၤဘၣ်, ပှၤဟဲစံၣ်အီၤ မ့ၢ်ဟဲစံၣ်ဃီလီၤနီၤ, အဝဲ ဖဲယလဲၤလီၤဒီးမုၢ်ဘၣ်လီၤနီၤ, ယလဲၤတီဘုၣ်အခံဝီနီၤ, ပှၤဟဲစံၣ်ဃီဒီးလၢ ယိၤကီၢ်လၢ မုၢ်ဘၣ်လီၤပာ်အိၣ်ဒံးနီၤ, အဝဲ ပှၤ စံၣ်မံၤပှၤအိၣ်လၢထံဝါပာ်ဟဲက့ၤဃီကဒါနီၤ, ကန့ၣ်န့ၣ် ဟဲက့ၤဃီမံကဒါလၢယိၤကီၢ်တပၤနီၤ, အဝဲခါန့ၣ်ဒ်နီၤ, အဝဲဖဲယလဲၤလီၤလီၤဒီး ဖါတံၢ်ကွၢ်ထီၣ်ဝဲလီၤဒီး ယကွၢ်ထီၣ်လိၣ်စဲးခါခါနီၤ, အဝဲ ပှၤဒွဲၣ်ထီၣ်ဝဲကဲထီၣ်မ့ၢ်လဲၤခုၣ်ထီၣ်ဘျၢဘျၢနီၤ, ဖဲလဲၤလီၤဒီး တသီၣ်နီတထံၣ်ဘၣ်နီၤ, ယဟဲက့ၤထီၣ်ပူၤလီၤလီၤဒီး တဲဝဲသီၣ်ထံၣ်ထံၣ်ဝံၤလီၤက့ၤလီၤကဒါလၢမုၢ်ဘၣ်ကဲနီၤ, အဝဲဒီးယဒိထီၣ်အမူဒုး အအိၣ်တစဲးနီၤ, အဝဲပကလဲၤကွၢ်တကိးနီၤ, အဝဲ မဲၢ်တရံး ဒီး ချၢၣ်ဒ့စခါနီၤ, အဝဲဒီး ဒိန့ၢ်သုဒုးကွၢ်ဝဲဝဲ အဝဲ မ့ၣ်အူခုၣ်တၢ်ကျါဒီး ပကလဲၤကွၢ်ဘၣ်တကိးနီၤ, ယကပတုာ်ဝံၤကတဲဒၣ်ဖဲလီၤနီၤ, ပကလဲၤကွၢ်ဘၣ်တကိးလၢ ချၢၣ်ဒ့ဒီးမဲၢ်တရံးကၠီၤကၠိဝံၤလီၤဒီးအကဖျါယါလဲၣ်နီၤ, ကဲပကလဲၤကွၢ်တကိးနီၤ. ချၢၣ်ဒ့ ချၢၣ်ဒ့န့ၣ်နီၤ, လၢမ့ၢ်ခုၣ်လိၣ်န့ၣ်, ချၢၣ်ဒ့စဲးခါ ချၢၣ်ဒ့စဲးခါ, လၢမ့ၢ်ခုၣ်လိၣ်ဘၣ်န့ၣ်, ကဘီယူၤဟဲစၢၤဒၣ်မုၢ်ဂီၤနီၤ, ပှၤဒွဲၣ်စခါလီၤဝဲ, ပှၤဒွဲၣ်စခါလီၤဝဲ ကဘီယူၤဟဲစၢၤဒၣ်, ပှၤဆူးလဲၤဒၣ်စဲးခါလံနီၤ, ပှၤဒွဲၣ်စခါ ခုၣ်ထီၣ်ကဲထီၣ်တကၢၢ်, ကဘီယူၤဟဲဘျုး ဘျုးထံၣ် ဘျုးဝါညါ, ခံဘ့ၣ်သၢဘ့ၣ်လီၤ. နနၢ်ဟူယၤဒီးမုၢ်ဂီၤနီၣ်ဘ့ၣ်, နနၢ်ဟူယၤဒီးနီၣ်မုၢ်ဂီၤဘၣ်လီၤ. ကျိန့ၣ်, သုခးဝဲတၢ်ဘၣ်ဒီးဝဲအကၢ်စခါန့ၣ်, ဘၣ်ကၢ်တကိးမးဝံၤတၢ်, ကဲထီၣ်နီၤ, အဟဲလံညါဘ့ၣ်န့ၣ်, ဝဲစၢၤဝဲ တၢ်ဘူးဒိၣ်လၢ လၢဒ့စဲးခါန့ၣ်မဲၢ်ရံၤ အိၣ် 3 ကံလိလီၤနီၤ. ကွၢ်က့ၤထီၣ်ဖျါ ခုၣ်ထီၣ်ဖျါဘျုးဘျုးနီၤ, ကဘီယူၤခးတၢ်ဖဲမုၢ်ကီၢ် အဒွဲၣ်ဖဲဒီးစ့ခါနီၤ. တၢ်ပယီၤဒီဒူၣ်ယၤလဲၣ်နီၤ, ဟါဘၣ်ထံ, ဟါ, ပယီၤဒီဒူၣ်ယၤနီၤ, 30 ဘျဲၣ် အါန့ၣ်ပူလူတူၢ်ဒံးမး, 30 ဘျဲၣ် ယလဲၤဖးတမုၢ်န့ၣ်ကၠီ, လဲၤလၢဝံၤဘၣ်လဲၤ, ဝံၤဘၣ်လဲၤဝံၤလဲၤဝံၤလဲၤဖုသးကံ, ဝဲ ဟဲတဂၤတဂၤ တၢ်လဲၤလၢ ဖီလီၤလၢပျံၤဝဲလၢ, ယဖီတမုၢ်ပယီၤအီၣ်တဒံး, ခါလၢချၢၣ်ဒံး လၢမဲၢ်တရံးနီၤ, ပယီၤကၠူဒီးထဲထဲအီၣ်ကၢ်ဘျဲၣ်, ပတဲက့ၤယၤ, မဲၢ်တရံး ကွၢ်ကၠိထီၣ်ဖျါနီၤ, လၢ ဟဲစံၣ်ဃီလံ စံၣ်တၢ်ဒုးနီၤ, ညီဒီဒူၣ်, ညီစံၣ်အီၤဒီဒူၣ်, ဟဲစံၣ်ဘၣ်မံလံနီၤ, မၤအိၣ်ဖဲလဲၣ် လဲၤလၢကါတဂ့ၤ ပပာ်ဒိၣ်တလၢ လဲၤလၢခီၣ်ဒီးသၣ်, လဲၤလၢကါဒီး တစိၢ်ဝဲ ယသုးကဟဲလီၤကွၢ်လီၤ, စံၣ်တၢ်ဒုးလံ စံၣ်တၢ်ဒုးလံ, လၢန့ၣ် ခုၣ်ထီၣ်ဘျုးဘျုးနီၤ, ချၢၣ်ဒ့ချၢၣ်ဒ့နီၤ, လၢန့ၣ်ခုၣ်ထီၣ်ဘျုး, ချၢၣ်ဒ့အိၣ်တၢ်လၢခိၣ်လီၢ်လီၤနီၤ, တၢ်က့ၤမူလၢထီၣ်လၢနီၤ, ဖဲန့ၣ်လီၤနီၤ, အိၣ်တယံာ်ယံာ်ဘၣ်နီၤ, ညီဒီဒူၣ်, ဟဲလၢသုးမနံၤခိၣ်လၢမဲၢ်ရံၤနီၤ, ချၢၣ်ဒ့အိၣ်ဖဲလီၤ, ချၢၣ်ဒ့ခုၣ်ထီၣ်ဘျုးဘျုးနီၤ, မ့ၢ်လဲၤလၢယဲၢ်စဲးကါဒီး, ဒွဲၣ်ဒၣ်နီၤ, ကဘီယူၤက့ၤလံ, ကဘီယူၤက့ၤလံန့ၣ် ဟဲခါအံၤလီၤ, မုၢ်ဘီပှၤကွၢ်ကဘီယူၤဟဲအိၣ် ပှၤပြးဒီဒူၣ်, ကဘီယူၤဟဲခးတၢ်အံၤနံၤညါအံၤနီၤ, ဟဲခးတၢ်တစဲးဝီဘၣ်နီၤ, ဟဲစံၣ်တၢ်ဒုးသ့ၣ်ဒီဒူၣ်ဘၣ်အိၣ်လၢန့ၣ်ဘၣ်နီၤ, အိၣ်လၢ ချၢၣ်ခိၣ်အီၤဖဲလဲၣ်နီၤ, ချၢၣ်ခိၣ်တဝီဒုးဖဲတၢ်ဖီခိၣ်နီၤ, ချၢၣ်ဒ့တစံၣ်လၢကၠီလၢနီၤ,